မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤ ဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤ ဂ့ၤန့ၢ်တၢ်ကူတၢ်သိး တမ့ၢ်ဘၣ်ဧါ. ကွၢ်ထိၣ်ဖိလံၣ်ဖိလၢတၢ်ဖးဖီန့ၣ်တက့ၢ်. အဂ့ၢ်ဒ်အံၤ, တဖှံတၢ်ဘၣ်, တကူဘၣ်တၢ်ဘၣ်, တဂာ်ဖှိၣ်တၢ်လၢသိၣ်ပူၤဖီပူၤဘၣ်. ဒီးသုပၢ်အိၣ်လၢမူခိၣ်န့ၣ် လုၢ်အီၣ်လုၢ်အီအီၤလီၤ. သုဝဲဒၣ်အံၤ, သုဂ့ၤန့ၢ်အီၤဒိၣ်ဒၣ်တၢ်တက့ၢ်, တမ့ၢ်ဘၣ်ဧါ. မ့ၢ်မတၤလၢသုကျါ လၢအဘၣ်ယိၣ်တၢ်အဃိဒီး ထုးထီထီၣ်အယူၤတပျၢ်ဧိၤသ့တဂၤလဲၣ်. ဒီးဘၣ်မနုၤလၢသုဘၣ်ယိၣ်တၢ်လၢသုကူသုသိးန့ၣ်အဂ့ၢ်လဲၣ်. တၢ်လၢဖိဒ့ၣ်ညါအိၣ်လၢတၢ်ပျီပူၤအံၤ မ့ၢ်အဒိၣ်ထီၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်တက့ၢ်. တမၤဘၣ်တၢ်ဘၣ်, တလံၣ်ဘၣ်တၢ်ဘၣ်. ဘၣ်ဆၣ်ဒီးယစံးဘၣ်သု, လၢစီၤၡလိၤမိၣ်အိၣ်ဒီးအကဃုအကညီၢ်ခဲလၢာ်န့ၣ်, တကူတသိးဘၣ်ဂ့ၤထဲသိးဒီးဖိဒ့ၣ်ညါအံၤနီတဖီၣ်ဘၣ်. သုနာ်တၢ်စှၤသ့ၣ်ဧၢ, ယွၤမ့ၢ်ဒုးကူဒုးသိး နီၣ်ဂိၢ်မံၤဂိၢ် လၢတၢ်ပျီပူၤထဲထဲန့ၣ်လၢ မုၢ်မဆါတနံၤအံၤအိၣ်ဝဲ, မ့မ့ၢ်ခဲဂီၤတနံၤ ဘၣ်တၢ်ဘျုးလီၤကွံာ်လၢဖၣ်ကပူၤဒီး ကဒုးကူဒုးသိးသုအါန့ၢ်အန့ၣ်တက့ၢ်, တမ့ၢ်ဘၣ်ဧါ. မၤသးဒ်န့ၣ်ဒီး, မ့ၢ်ပကအီၣ်ဘၣ်, မ့ၢ်ပကအီဘၣ်, မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ်, သုတစံးဒီးဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ် ပှၤကလုာ်တဖၣ်ဃုဝဲလီၤ. အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ်, သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. မ့မ့ၢ်ဃုဆိယွၤအဘီအမုၢ်, ဒီးအတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. မၤသးဒ်န့ၣ်ဒီး, ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ.